လၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ခဲလၢာ်, ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်ကဒီးတၢ်ကစီၣ်လၢ Thai Bat Online တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲဒၣ်လၢ တဲဝဲဒၣ် ชาวบ้านแม่ปอ หามเปลลุยโคลน 6 กิโล ส่งผู้ป่วยรักษาต่อ สุดยื้อชีวิต เสียชีวิตหลังถึงโรงพยาบาล အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢပှၤသဝီဖိလၢမဲၢ်ပီ အဝဲ ယီၣ်ထီၣ်ဝဲဒၣ်ပှၤဆိးက့နးတချုးတဂၤ ဟးဝဲဒၣ်လၢခီၣ် 6 ကံလိ တဲဝဲဒၣ်, ခီဖျိလၢကျဲတၢ်အိၣ်သးနးတချုးအဃိန့ၣ်, ဝံၤဘျီန့ၣ်ဒီး တဲဝဲဒၣ်ပှၤဆိးက့တဂၤအံၤန့ၣ် လၢခံဘျီန့ၣ်ဒီး လဲၤတုၤတၢ်ဆါဟံၣ်ဘၣ်ဆၣ်အဝဲသံဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ, တၢ်ကစီၣ်ကွဲးလီၤဝဲဒၣ်ဖဲ 22 2 2026 ဖဲမုၢ်ဃ့ၢ်လီၤ 2 နၣ်ရံၣ် 53 မံးနံးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကဲထီၣ်အသးဒီးပှၤကညီသဝီဖိလီၤ. မ့ၢ်တၢ်ဂ့ၢ်တၢ်ကျိၤတခါလၢလီၤသးဘၣ်ဒိဒိၣ်မး, တၢ်ကီတၢ်ခဲခဲလၢာ်ခဲဆ့ လၢတၢ်ကစီၣ်ကွဲးဝဲဒၣ်န့ၣ် မ့ၢ်ဒၣ်ကျဲတၢ်ကီတၢ်ခဲထဲတခါလီၤ. အခီပညီကျဲမ့ၢ်ဂ့ၤ ကျဲမ့ၢ်ဝါန့ၣ် ဘၣ်တဘၣ်, မုၢ်ဂၤတဂၤအံၤ အဝဲ တဘၣ်ထံၣ်ဒီးတၢ်သံတၢ်ပှၢ်ဘၣ်သ့. တၢ်ကစီၣ်ကွဲးဝဲဒၣ်ဆူမဲာ်ညါ တဲဝဲဒၣ်ပှၤလၢအကွဲးပာ်ဖျါထီၣ်တၢ်ဂ့ၢ်တၢ်ကျိၤလီၤသးဘၣ်ဒိတခါအံၤန့ၣ် မ့ၢ်ဝဲဒၣ် မုၢ်ယူၤအကီၢ်ဆၣ်ခိၣ်အနီၢ်ကစၢ်ဒၣ်ဝဲလီၤ. ယိၤကိးဝဲဒၣ်လၢ นายอำเภอแม่เสรียง အဝဲပာ်ဖျါထီၣ်ဝဲဒၣ်တၢ်ကီတၢ်ခဲဘၣ်ဃးဒီးကျဲမုၢ်ကျဲဘိ လၢအအိၣ်လၢကစၢၢ်ခံကလိကျါတၢ်လီၢ်အယံၤလၢမဲၢ်ဟီၣ်စီးအတၢ်ပၢ ဒီးအဝဲဟ့ၣ်ဝဲဒၣ်တၢ်ဒိ ဒ်သိးဒီးပှၤသဝီဖိလၢမဲၢ်ပီတဂၤ ဘၣ်တၢ်ဝံထီၣ်အီၤ ကၠီၤထီၣ်အီၤ ယီၣ်ထီၣ်အီၤ ဝံၤဘျီန့ၣ်ဒီး ဘၣ်ဟးဝဲဒၣ်လၢကျဲလၢခါခါအံၤ မီတကါလဲၤဝဲဒၣ်တသ့ဘၣ် ကျဲန့ၣ်ဒီးအိၣ်ဒီးကပံာ်ကျဲတဘျ့ တၢ်ဒ်စၢၤန့ၣ် 6 ကံလိ ထဲ 6 ကံလိလီၤ. နမ့ၢ်ဘၣ်ကွၢ်လၢကျဲဂ့ၤန့ၣ်ဒုး တမ့ၢ်တၢ်ကီတၢ်ခဲဘၣ်. 6 ကံလိန့ၣ် တသးဖိလီၤ. ခီဖျိလၢ ကျဲတၢ်အိၣ်သးနးတချုးဒံးအဃိန့ၣ် 6 ကံလိသနာ်က့ပှၤ ဘၣ်သူတၢ်ဆၢကတီၢ်နးဒိၣ်မး ယီၣ်ဝဲဒၣ် ပှၤဆိးက့နးတချုးတဂၤအံၤ 6 ကံလိန့ၣ် ဒ်သိးဒီးကလဲၤဆှၢဝဲဒၣ် လၢတၢ်ဆါဟံၣ်အဂီၢ်န့ၣ်လီၤ တဲဝဲဒၣ်. ဘၣ်မနုၤအဃိသတးလဲၣ် ကျဲန့ၣ် ဟဲသးခီဖျိလၢမူခိၣ်န့ၣ်စူၤနး ဖဲအပူၤကွံာ်တၢ် မဟါတဟါန့ၣ် မူခိၣ်စူၤ ကျဲန့ၣ်ဘျ့အဃိန့ၣ်ဒီး ကလဲၤဝဲဒၣ်တသ့ဘၣ်. ဘၣ်ဆၣ်နာ်က့ တဲဝဲဒၣ်မ့ၢ်တၢ်ဂ့ၢ်လၢအလီၤသးအုး ပှၤဆိးက့လဲၤတုၤတၢ်ဆါဟံၣ်ကစီဒီ ဘၣ်ဆၣ်နာ်က့လၢခံန့ၣ်ဒီး စဲးခံတလၢန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ်ပှၤလၢအပာ်ဖျါထီၣ်တၢ်န့ၣ်ဒီး အမံၤဝဲဒၣ်လၢ ဝီရစး ဖၣ်ထီ မုၢ်ယူၤအကီၢ်ဆၣ်ခိၣ် အဝဲကွဲးလီၤဝဲဒၣ် ဖဲမဟါတနံၤညါသ့နၤ လီၤဂာ်ဘၣ်ယၤ ယနုာ်လီၤဆဲးကွၢ်လၢ အ Facebook ပူၤန့ၣ် အဝဲကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤအခိၣ်တီလၢယိၤကျိာ် တဲဝဲ เมื่อวินาทีแห่งชีวิตต้องพ่ายแพ้ต่อเส้นทางที่ยากลำบาก တဲဝဲဒၣ်လၢ ခီဖျိလၢကျဲတၢ်ကီတၢ်ခဲဒိၣ်ဒိၣ်မုၢ်မုၢ်အဃိန့ၣ် ပှၤသးသမူတဖျၢၣ်ဘၣ်ဟ့ၣ်အဃၣ်ကွံာ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကွဲးခိၣ်တီ အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ဖဲလါထီၣ်အသီ 20 2 2026 ကဘၣ်ဝဲဒၣ်ဖဲ မုၢ်ဟါလီၤလံ 6 နၣ်ရံၣ်ဟါခီလီၤ အဝဲတဲဝဲဒၣ်လၢသးဒိးန့ၢ်ဘၣ်တၢ်ကစီၣ် ပှၤသဝီသးပှၢ်အတၢ်တဲပျးသး သဝီသးပှၢ်န့ၣ် အိၣ်ဝဲဒၣ်လၢ หมู่ที่ 7 ตำบลแม่ยวม အဝဲပာ်ဖျါထီၣ်ဝဲဒၣ်လၢ မိၢ်တဂၤ ကိးဝဲဒၣ်မံၤလၢ แม่ลอยบอย สมาจิตอบอ้อม အသးအိၣ်ဝဲဒၣ်အနံၣ် 70 မ့ၢ်ဝဲဒၣ် မိၢ်တဂၤလၢအိၣ်ဝဲဒၣ်လၢသဝီမဲၢ်ပီန့ၣ်လီၤ. ဒီးမ့ၢ်စ့ၢ်ကီးဝဲဒၣ် ပှၤလၢအမံၤ กมล สมาจิตอบอ้อม ကဲဝဲဒၣ်သဝီသးပှၢ်အမိၢ်လီၤ တဲဝဲဒၣ်. အဃိသတးဒီးန့ၣ်ဒီး အဝဲဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢသဝီသးပှၢ်တဂၤအံၤ အမိၢ်တအိၣ်လၢၤဘၣ်အဂ့ၢ်အကျိၤန့ၣ်လီၤ. ဝံၤဘျီန့ၣ်ဒီး အဝဲကွဲးဝဲဒၣ်ကကးအံၤ တဲဝဲဒၣ် เหตุการณ์ในครั้งนี้ ทำให้ผมมองย้อนกลับไปถึงภาพความทรงจำเมื่อปีที่แล้ว ခီဖျိလၢတၢ်မုၢ်ဂၤတဂၤအတၢ်သံအံၤန့ၣ်ဒီး တဲဝဲဒၣ်သးနီၣ်ဘၣ်က့ၤ လၢသးတၢ်လဲၤခီဖျိလၢအပူၤကွံာ်ဖဲမဟိတနံၣ် သးလဲၤဘၣ်တၢ်လီၢ်ဖဲအံၤစ့ၢ်ကီး ကီၢ်ဆၣ်ခိၣ်န့ၣ် တဲဝဲဒၣ်ကျဲန့ၣ်ဒုးနကွၢ်ဒုးဖျါဒုးဖျါတယံၤဘၣ်. ဘၣ်ဆၣ်သနာ်က့ဒီးန့ၣ် လၢတၢ်ကီတၢ်ခဲဒိၣ်ဒိၣ်မုၢ်မုၢ်အကျါန့ၣ် မ့ၢ်ဒၣ် ကျဲမုၢ်ကျဲဘိအတၢ်အိၣ်သးလီၤ. အဝဲန့ၣ်မ့ၢ်တၢ်ကီတၢ်ခဲဒိၣ်ကတၢၢ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢ ส่งผลกระทบโดยตรงต่อลมหายใจของประชาชน ခီဖျိလၢကျဲတၢ်အိၣ်သးတဂ့ၤတဝါဘၣ်အဃိန့ၣ် ဘၣ်ဒိဘၣ်ထံးဃုာ်ဒီး ပှၤသဝီဖိဖဲန့ၣ်အသးသမူအတၢ်အိၣ်သးန့ၣ်လီၤ. ဝံၤဘျီန့ၣ် ကွဲးဝဲဒၣ် ในวันที่ฝนตกหนัก พื้นผิวถนนกลายเป็นโคลนลื่น တဲဝဲဒၣ်လၢဖဲမူခိၣ်စူၤနးနးအဆၢကတီၢ်ခါန့ၣ် ကျဲဖဲန့ၣ်န့ၣ် ဘျံး ကဲထီၣ်ဝဲဒၣ်ကပံာ်သ့ၣ်တဖၣ် ကါလၢကလဲၤဝဲနုာ်န့ၣ် ဟးထီၣ်ဟးလီၤတသ့လၢၤဘၣ်. အဃိသတးဒီးန့ၣ် တဲဝဲဒၣ် เมื่อแม่ลอยบอยมีอาการป่วยทรุดหนักลง ชาวบ้านจึงต้องช่วยกันแบกเปลหาม ฝ่าเส้นทางวิบากลัดเลาะตามไหล่เขา တဲဝဲဒၣ်တုၤမ့ၢ်လၢမိၢ်တဂၤအံၤ အမံၤလၢ แม่ลอยบอย တဂၤအံၤန့ၣ် အတၢ်ဆါနးထီၣ်န့ၣ်ဒီး ပှၤသဝီဖိသ့ၣ်တဖၣ် ဘၣ်ကၢထီၣ်အီၤလၢစုာ်ဒီးဘၣ်ယီၤထီၣ်အီၤ ဝံၤဘျီဒ်ဒီး ဘၣ်လဲၤခီဖျိဝဲဒၣ်ကျဲအၢအၢသီသီတဘိအံၤန့ၣ်လီၤ. ကၠီၤထီၣ်ဝဲဒၣ် ယီၤထီၣ်ဝဲဒၣ်မိၢ်တဂၤအံၤ ဟးထီၣ်ဝဲဒၣ်လၢမဲၢ်ပီ ဝံၤဘျီန့ၣ်ဒီး လဲၤဝဲဒၣ်ဆူသဝီလၢအဂၤတဖျၢၣ်ကိးဝဲဒၣ် บ้านแม่กองคา ဖဲသဝီတဖျၢၣ်န့ၣ် แม่กองคา န့ၣ်ဒီး တၢ်ဆါဟံၣ်အကါ emergency ဟဲအိၣ်ခိးပာ်စၢၤတၢ်ဖဲန့ၣ် ဝံၤဘျီန့ၣ် တဲဝဲဒၣ် แม้ทีมแพทย์จะพยายามยื้อชีวิตด้วยการทำ CPR อย่างสุดความสามารถ แต่สุดท้ายระยะทางและเวลาก็พรากแม่จากเราไปอย่างไม่มีวันกลับ တဲဝဲဒၣ်လၢ တိလိာ်သးဒီးကသံၣ်သရၣ်ကစီဒီ ကသံၣ်သရၣ်ဂုာ်ကျဲးစၢးမၤဝဲဒၣ် CPR လၢာ်သူၣ်လၢာ်သး ဘၣ်ဆၣ်သနာ်က့ဒီး ခီဖျိလၢကျဲ ဒီးတၢ်ဆၢကတီၢ်ယံာ်တလၢအဃိန့ၣ် တဲဝဲဒၣ် ထုးဖးကွံာ်ဝဲဒၣ်မိၢ်တဂၤအံၤ အသးသမူ လၢတုၤဝဲဒၣ်လၢတၢ်သံတၢ်ပှၢ်တစုန့ၣ်လီၤ. အဝဲန့ၣ် ကီၢ်ဆၣ်ခိၣ်ကွဲးဝဲဒၣ်ကကန့ၣ် ဝံၤဘျီန့ၣ် အဝဲကွဲးကဒီးဝဲဒၣ် ဆူမဲာ်ညါ တဲဝဲဒၣ် นี่ไม่ใช่เรื่องของความยากจน တဲဝဲဒၣ်အဝဲအံၤန့ၣ် တဘၣ်ဃးလိာ်သးဒီးတၢ်နးတၢ်ဖှီၣ်တၢ်အိၣ်သးဘၣ်, แต่นี่คือเรื่องของเส้นทางคมนาคมที่ชี้เป็นชี้ตาย အဝဲအံၤတမ့ၢ်တၢ်ဖှီၣ်တၢ်နးတၢ်အိၣ်သးဘၣ်, ဘၣ်ဆၣ်သနာ်က့အဝဲအံၤမ့ၢ်ဝဲဒၣ် ကျဲအတၢ်ကီတၢ်ခဲ ခီဖျိလၢကျဲနးတချုးအဃိန့ၣ် ကဲထီၣ်က့ၤဝဲဒၣ်တၢ် ပကတဲကလဲၣ်ခီလဲၣ် တၢ်ထုးဖးဝဲဒၣ်ပှၤသးသမူသ့ဝဲဒၣ်န့ၣ်လီၤ. အဲၣ်ဒိးစံးဝဲဒၣ်လၢကျဲမ့ၢ်ဂ့ၤန့ၣ် ပှၤသးသမူတဖျၢၣ်အံၤဘၣ်တဘၣ် တဘၣ်တုၤလၢတၢ်သံတၢ်ပှၢ်ဘၣ်. ခီဖျိလၢကျဲတၢ်အိၣ်သးအဃိန့ၣ်ဒီး ကျဲန့ၣ်လီၤမ့ၢ်ပှၤလၢက ဆၢတဲာ်က့ၤဝဲဒၣ် ပှၤသးသမူန့ၣ် ကအိၣ်ဧါတအိၣ်ဧါ ဟဲသးခီဖျိလၢကျဲအတၢ်ဆၢတဲာ်အဃိန့ၣ်လီၤ. ကျဲကဲထီၣ်က့ၤဝဲဒၣ်လၢတၢ်စံၣ်ညီၣ်က့ၤဝဲဒၣ်ပှၤသးသမူ, နကမူဘၣ် နတမူဘၣ်န့ၣ် ဟဲသးခီဖျိလၢကျဲအတၢ်အိၣ်သးလီၤ. ကျဲမ့ၢ်ဂ့ၤ နမူဘၣ်လီၤ. ကျဲမ့ၢ်တဂ့ၤဘၣ်ဒီး ဒီးတၢ်ဆၢကတီၢ်ယံာ်တလၢအဃိ နသံသ့န့ၣ်လီၤ. ဝံၤဘျီန့ၣ် အဝဲကွဲးဝဲဒၣ် ကဘၣ်အနံၣ် 20 လံ, တဲဝဲဒၣ်အနံၣ် 20 လံ တၢ်လၢမဲၢ်ဟီၣ်စီၣ်အကီၢ်ရ့ၣ်အံၤန့ၣ်ဒီး ဘၣ်တၢ်ပာ်ပနီၣ်ဝဲဒၣ်လၢ မ့ၢ်ကီၢ်ရ့ၣ်တဘ့ၣ်လၢပှၤနီၢ်ဖှီၣ်နီၢ်နးအိၣ်အါကတၢၢ်, ဝံၤဘျီန့ၣ်ဒီး တဲဝဲဒၣ် แต่สิ่งที่สะท้อนความยากลำบากได้ชัดเจนที่สุด คือการที่พี่น้องเรายังขาดแคลนปัจจัยพื้นฐานที่จำเป็น တဲဝဲဒၣ် ခီဖျိလၢတၢ်ပာ်ပနီၣ်ဒ်အံၤအဃိန့ၣ်ဒီး အဝဲန့ၣ်ကဲထီၣ်က့ၤဝဲဒၣ် တၢ်ဖျါကြၢးကလာ်တခါ လၢပဝဲဒၣ်ပှၤ ပကတဲဒ်လဲၣ် ပှၤဒီပုၢ်ဒီဝဲၢ်နီၤ ပှၤကူဖိပှၤကညီဖိ လၢအိၣ်တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် အတၢ်လိၣ်ဘၣ် လၢဒိၣ်ဒိၣ်မုၢ်မုၢ်န့ၣ် တဒိးန့ၢ်ဘၣ်ဝဲဒၣ်ဒံးဘၣ် ဒ်အမ့ၢ်ကျဲ လၢစံၣ်ထီၣ်စံၣ်လီၤညီ ထံ လၢပကသူအီၣ်ဘၣ်အီၤ လၢလၢလီၤလီၤ မ့ၣ်အူ လၢဒူသဝီသ့ၣ်တဖၣ် ကသူဘၣ်ဝဲအဂီၢ်ဒီး phone အ connection သ့ၣ်တဖၣ် တၢ်လွံၢ်မံၤန့ၣ် တအိၣ်နီတမံၤဘၣ်, တအိၣ်နီတမံၤဘၣ်, တဲဝဲဒၣ်ကန့ၣ် အဃိသတးဒီးန့ၣ် นี่ สิ่งเหล่านี้ไม่ใช่ความสะดวกสบาย တဲဝဲဒၣ် တၢ်လၢသးယၢၤထီၣ်သ့ၣ်တဖၣ် ကျဲမ့ၢ်ဂ့ၤ, ထံမ့ၢ်ဂ့ၤ, မ့ၣ်အူမ့ၢ်ဂ့ၤ, phone အ connection မ့ၢ်ဂ့ၤ, အဝဲအံၤန့ၣ် တမ့ၢ်လၢပှၤသဝီဖိကသူဝဲဒၣ်လၢ အကအိၣ်မူဘၣ် အေးအေးဆေးဆေး ခုၣ်ခုၣ်မုာ်မုာ် တမ့ၢ်ဘၣ် တဲဝဲဒၣ် แต่มันคือโครงสร้างพื้นฐานที่ช่วยรักษาชีวิตคนในยามวิกฤต ဘၣ်ဆၣ် တဲဝဲဒၣ် မ့ၣ်အူ, ထံ, ကျဲ ဒီး phone connection တၢ်လွံၢ်ခါအံၤန့ၣ် မ့ၢ်တၢ်ကၢၤက့ၤ မ့ၢ်တၢ်မၤစၢၤက့ၤ ပှၤသဝီဖိဖဲန့ၣ်အသးသမူသ့လီၤ တဲဝဲဒၣ်. ဒီးနကနၣ်ထံထံမ့ၢ်အီၤ ပှၤတဂၤ ကျဲမ့ၢ်ဂ့ၤ နလဲၤတုၤလၢတၢ်ဆါဟံၣ်ညီညီကိာ်ဖိလီၤ. မ့ၣ်အူဖးဆါမ့ၢ်အိၣ်န့ၣ်ဒီး အခီပညီ နမ့ၢ်ဘၣ်သူ oxygen နၤ မနုၤမတၤန့ၣ်ဒီးသ့လီၤ. မ့မ့ၢ်လၢထံတခါန့ၣ်ဒီး ပကတဲတ့ၢ်မးမ့ၢ်အိၣ်န့ၣ်ဒီး အကဲဘျုးလၢပှၤဒူဖိသဝီဖိအဂီၢ်မး phone အ connection သနာ်က့ မ့ၢ်အိၣ်န့ၣ်ဒီး နကိးကၠိလိာ်သး နဒုးသ့ၣ်ညါလိာ်သးသ့ လၢတၢ်အိၣ်သးမၤသးဒ်လဲၣ်ဒ်လဲၣ်. အဃိသတးဒီးန့ၣ် တဲဝဲဒၣ်တၢ်လွံၢ်ခါအံၤန့ၣ် မ့ၢ်ဝဲဒၣ် တၢ်လွံၢ်ခါလၢကြၢးဘၣ်အိၣ် ဒ်သိးဒီး ကကၢၤဃာ်ကမၤစၢၤပှၤသးသမူဒ်သိးဒီးသုတလီၤဆှၢလီၤပျံၤတဂ့ၤအဂီၢ်န့ၣ်လီၤ. ဝံၤဘျီန့ၣ်ဒီး ကွဲးကဒီးဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ การจากไปของแม่ลอยบอยในวันนี้ต้องไม่เป็นเพียงแค่ตัวเลขในรายงาน แต่มันคือเสียงสะท้อนถึงความจำเป็นเร่งด่วนในการพัฒนาเส้นทางในพื้นที่ห่างไกล เพราะสำหรับพี่น้องคนบนดอย ถนนที่ดีขึ้นเพียงกิโลเมตรเดียว อาจจะหมายถึงอีกหนึ่งชีวิตที่รอดกลับมาหาครอบครัว တၢ်တခါန့ၣ် ကွဲးတၢ်ခါန့ၣ် ယကနၣ်ဖးဘၣ်ယၤနၤ ကီၢ်ဆၣ်ခိၣ်တဂၤအံၤန့ၣ် တဲဝဲဒၣ်လၢ မိၢ် ลอยบอย အတၢ်လဲၤပူၤကွံာ်တဘျီညါအံၤ တဘၣ်မ့ၢ်နီၣ်ဂံၢ်နီၣ်ဒွးပှၤသံလၢဘၣ်တၢ်မၤနီၣ်မၤဃါဝဲဒၣ်ယိယိတဂ့ၤ, ဘၣ်ဆၣ်သနာ်က့ဒီး တဲဝဲဒၣ်မ်အကမ့ၢ်က့ၤဝဲဒၣ်မဲာ်ကလၤတဘ့ၣ် လၢတၢ်လီၢ်ဖဲန့ၣ်န့ၣ် လိၣ်ဘၣ်ဝဲဒၣ်တၢ်လဲၤထီၣ်လဲၤထီဒ်အမ့ၢ်ကျဲမုၢ်ကျဲဘိ လၢအရ့ဒိၣ်ကတၢၢ်, ဘၣ်မနုၤအဃိသတးလဲၣ် တဲဝဲဒၣ် ထဲကျဲမုၢ်ကျဲဘိထဲ 1 ကံလိ ဂ့ၤထီၣ်ထဲ 1 ကံလိလီၤန့ၣ် ဘၣ်တဘၣ် တဲဝဲဒၣ် ကဒုး ပကတဲဒ်လဲၣ် တဒုးတုၤပှၤသဝီဖိသ့ၣ်တဖၣ် အတၢ် တဒုးတုၤပှၤသဝီဖိဆူတၢ်သံတၢ်ပှၢ်ဘၣ်သ့ဝဲဒၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ်ဒီး ပှၤလၢလဲၤဘၣ်လၢတၢ်ဆါဟံၣ် မ့ၢ်တုၤမ့ၢ်ဆိန့ၣ်ဒီး ခီပညီလဲၤတုၤလၢတၢ်ဆါဟံၣ် ဒီးတၢ်ခွဲးတၢ်ယာ်လၢဟဲက့ၤဘၣ်ကဒါက့ၤလၢအိၣ်ဆူၣ်အိၣ်ချ့ထီၣ်က့ၤသ့ဝဲဒၣ်စ့ၢ်ကီးန့ၣ်လီၤ. ထဲ 1 ကံလိလီၤ တဲဝဲဒၣ် ကျဲဂ့ၤထီၣ်ထဲ 1 ကံလိလီၤန့ၣ် ဘၣ်တဘၣ် ကဒုးအိၣ်ဆူၣ်အိၣ်ချ့ထီၣ်က့ၤ ပှၤလၢအဆိးက့ဆါဘီသ့ၣ်တဖၣ်သ့စ့ၢ်ကီးဝဲဒၣ်န့ၣ်လီၤ. လၢအကတၢၢ်တဲဝဲဒၣ် ผมขอแสดงความเสียใจอย่างสุดซึ้งต่อครอบครัวสมาจิตอบอ้อมด้วยครับ တဲဝဲဒၣ်လၢ သးပာ်ဖျါထီၣ်တၢ်သးအုးဒိၣ်ဒိၣ်မုၢ်မုၢ် ဆူ สมาจิตอบอ้อม အဒူၣ်ဖိထၢဖိအအိၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် မုၢ်ယူၤ အကီၢ်ဆၣ်ခိၣ် ဝီရစး ဖၣ်ထီ အတၢ်ကွဲးန့ၣ်လီၤ. ပမ့ၢ်ထံၣ်ဘၣ်လၢ ကီၢ်ဆၣ်ခိၣ်အတၢ်ကွဲးကကါအံၤန့ၣ်ဒုး ပသ့ၣ်ညါဘၣ်လၢကီၢ်ဆၣ်ခိၣ်ဝဲအံၤမ့ၢ်ပှၤလၢအဲၣ်ဘၣ် ပှၤဒူဖိပှၤသဝီဖိစဲးနီၤလီၤ. မ့ၢ်ပှၤတဂၤလၢအိၣ်ဒီးတၢ်ဒိသူၣ်ဒိသးမူးမူးနီၢ်နီၢ်လီၤ. အဃိသတးဒီးန့ၣ်ဒီး ပဆၢမုၢ်လၢ် နီၢ်ကီၢ်န့ၣ်လၢ ကစၢၢ်ခိၣ်ကလိကျါသ့ၣ်တဖၣ်န့ၣ် ပထံၣ်ဘၣ်လၢအါတၢ်တၢ်တက့ၢ်လၢကျဲမုၢ်ကျဲဘိန့ၣ် မ့ၢ်တၢ်ကီတၢ်ခဲဒိၣ်ဒိၣ်မုၢ်မုၢ်န့ၣ်လီၤ. အဃိသတးဒီးန့ၣ်ဒီး ပဆၢမုၢ်လၢ်လၢ တၢ်လဲၤထီၣ်လဲၤထီကလဲၤတုၤဝဲဒၣ်လၢတၢ်လီၢ်ကိးတီၤဒဲး တမ့ၢ်လၢ ကမၤ ခးဟံးခးဟိပှၤသးသမူ ကတြံၣ်ကတြူၢ်တမ့ၢ်ဘၣ်. ကျဲန့ၣ်မ့ၢ်ဝဲဒၣ် အတၢ်သူဝဲဒၣ်လၢပှၤကစံၣ်ထီၣ်စံၣ်လီၤ ဃ့ၢ်ထီၣ်ဃ့ၢ်လီၤ ဘီၣ်ထီၣ်ညီထီၣ်အဂီၢ်တၢ်လီၤ. ခီပညီန့ၣ်ဒီး ကျဲမ့ၢ်ဂ့ၤဒီး ပှၤဆိးက့ဆါဘီသ့ၣ်တဖၣ်န့ၣ် လဲၤတုၤလၢတၢ်ဆါဟံၣ်ချ့ တလိၣ်ကုတလိၣ်ကၠီၤနၤ တချုးလဲၤလိလိကတုၤဒီး နဒိးထီၣ်ကါဒီး တခီနၣ်ရံၣ်လဲၤတုၤဟ့ၣ်တၢ်ဒိ, နလဲၤလၢခီၣ်ဒီး 5 နၣ်ရံၣ်နလဲၤတတုၤဒံး. အဃိသတးဒီးန့ၣ်ဒီး တၢ်လၢပှၤသးသမူန့ၣ် ဘၣ်ဘျီဒီးတၢ်ထဲတစဲးကးန့ၣ် မ့ၢ်တုၤလၢတၢ်ဆါဟံၣ်န့ၣ် ဒုးမူထီၣ်က့ၤပှၤဆိးက့, ဒုးမူထီၣ်က့ၤ, ဒုးကိးညါထီၣ်က့ၤ ပှၤဆိးက့နၤတချုးသ့ဝဲဒၣ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိထဲအံၤလီၤ. တၢ်ဘျုး.